ဂီၤလၢအဂ့ၤနီၤ ဒီပုၢ်ဝဲၢ်ကညီဖိ လၢဟီၣ်ခိၣ်ဒီဘ့ၣ်ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ်, ယအိၣ်ဒီးတၢ်ကစီၣ်တခါနၤလၢအဝဲဒၣ် ဘၣ်တၢ်ကွဲးလီၤ 15 နၣ်ရံၣ်ပူၤကွံာ် ဒီးတၢ်ဂ့ၢ်တၢ်ကျိၤန့ၣ် ယဖးအီၤတဘျုးဝီညါ, အဘံဘူစၢၤသၢဘၣ်ယၤဒိၣ်မးဒီး ယဖးဖးခံဝီသၢဝီဘျီအီၤ ယနၢ်ပၢၢ်လံမး နာ်က့ခီဒီး ယကဟဲ report က့ၤမးအီၤကအံၤ, ကတဲမးလၢ တၢ်ဒုးလွံၢ်ကပၤ ကဲထီၣ်သးလၢယိၤဒိၣ်အကီၢ်စဲၣ်, တၢ်ဒုးလွံၢ်ကပၤကဲထီၣ်သးလၢယိၤဒိၣ်ကီၢ်စဲၣ်, အဝဲစံးတၢ်န့ၣ် တမ့ၢ်ထဲလၢယိၤဒိၣ်ဒီးယိၤဒိၣ်ဘၣ်, ယိၤဒိၣ်န့ၣ် မုၢ်နုာ်မုၢ်ထီၣ် ပကတဲမး ကလံၤထံးကလံၤကၠီၤန့ၣ် ဒုးလိာ်သးထီဒါလိာ်သးလံ ဟဲလီၤကးလၢပယီၤတကဖုသၢဖုလံမ့ၢ်ဧါ, ဟဲလီၤကးလၢကဝၢ်တကဖု, ဒီး တဘျုးပၤ ပမ့ၢ်တဲလၢယဲၢ်ကပၤမးသ့ဒံး ဟဲကးလၢကိးကၣ် ပလီၤ အရကါ တဒူၣ်န့ၣ် ပှၤဒီပုၢ်ဝဲၢ်သၢဖုတဒူၣ်န့ၣ် အဝဲသ့ၣ်သုးဃီၤအသးဆူ ယိၤဒိၣ်ကီၢ်စဲၣ်တကပၤ, ဖျါမးလၢအဝဲဒၣ်ဒုးနၢၤဝဲဒၣ်ပယီၤသ့ၣ်တဖၣ်န့ၣ်လၢ အဟီၣ်ကဝီၤန့ၣ်န့ၣ်ဒီး အဝဲဒၣ်ဂုာ်ကျဲးစၢးဂုာ်ဒုးန့ၢ်မးတၢ်လီၢ်အါထီၣ်အါထီၣ် ဒ်သိးလၢအဟီၣ်ကဝီၤတၢ်ပၢတၢ်ပြးန့ၣ် ကလဲၤထီၣ်တခီဧါ ဒ်ပတဲတဘၣ်ဘၣ်. ခဲခါအံၤန့ၣ် မ့မ့ၢ်လၢယိၤဒိၣ် လၢ ပတဲမးလၢကလံၤထံးတဖုန့ၣ် အဝဲပာ်ဖှိၣ် အတမ့ၢ်ပာ်ဖှိၣ်ထီၣ်လိာ်သးဘၣ်နီၤ အဝဲဒုးယိၤဒိၣ်က့ၤ ဒီးလၢကဝၢ်တဖုဒီး ဒုးဒီးယိၤဒိၣ်က့ၤ, ယကဟဲ report စ့မးယၤန့ၣ်နီၤ, မ့ၢ်ဖးလၢတၢ်ကွဲးတခါအံၤ အဖးထီညါ, ဒီးယဖးဒီးယခိၣ်နူာ်ဘံဘူစၢၤသၢဒိၣ်မးလီၤ. အဃိသတးန့ၣ် ယဖးခံဝီသၢဝီဒီး ယကနၣ်အီၤ တၢ်ဂ့ၢ်ဝဲကမ့ၢ်ဒ်အံၤလီၤ. အဃိသတးန့ၣ် ဟဲအဲၣ်ဒိးဟဲကတိၤစဲ report ဂုာ်ဒီပုၢ်ဝဲၢ်တစဲးဖိနီၤ. အခါအံၤန့ၣ်နီၤ လၢဝ့ၢ်လၣ်စ့ၣ်အပူၤန့ၣ် ပယီၤအသုးန့ၣ် ဆှၢဃီၤပာ်ဝဲဒၣ်အသုး ပယီၤသုးန့ၣ် အဂၤလၢကထိညါ တၢ်ကစီၣ်ပာ်ဖျါထီၣ်ဝဲနီၤ. ဘၣ်ဆၣ်သနာ်က့နီၤ ကိးကၣ်သ့ၣ်တဖၣ်န့ၣ် လဲၤကဝီၤကးဝဲဒၣ်နီၤ, ကိးကၣ်ဒီးပလီၤသ့ၣ်တဖၣ်န့ၣ် လဲၤကဝီၤကးဝဲဒၣ်ဝ့ၢ်လၣ်စ့ၣ်န့ၣ် လဲၤလၢာ်ကၠီကၠီလံ အဂၤလၢကထိဒီးက့ၤ ဒီးပှၤထံဖိကီၢ်ဖိန့ၣ် ပျံၤတၢ်ဖုးတၢ်နီၤ ပှၤဝ့ၢ်ဖိသ့ၣ်တဖၣ်န့ၣ် အဝဲဒၣ်ပှၤလၢအကျိၣ်အိၣ်စ့အိၣ်သ့ၣ်တဖၣ်န့ၣ် ကျဲးစၢးဟးထီၣ်ဝဲဒၣ်လၢဝ့ၢ်တဖျၢၣ်န့ၣ်အပူၤ ဘၣ်မတၤဒ်လဲၣ် အယံာ်အမီၢ်ဧါန့ၣ် တၢ်ဒုးကကဲထီၣ်ဒၣ်သး အဝဲသ့ၣ်တဖၣ်န့ၣ် ဟးထီၣ်သ့ဒ်လဲၣ်န့ၣ် ကဟးထီၣ်ခီဖျိဝဲသုးလၢအကဝီၤတၢ်တဘျုးန့ၣ်, အခီပညီန့ၣ် စ့မ့ၢ်အိၣ်ဒီး မ့ၢ်ဘၣ်ဘှဲၣ်လၢနတၢ်သဘျ့ဂီၢ် နအဲၣ်ဒိးဟးထီၣ်လၢဝ့ၢ်တဖျၢၣ်ပူၤတချုးတၢ်ဒုးကဲထီၣ်ဘၣ်ဒီး နမၤအီၤသ့န့ၣ်လီၤ. မ့မ့ၢ်ကဒီးလၢပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ် မၤဝဲတသ့မၤဝဲတဘၣ်ဘၣ်, ကဟးထီၣ်ဝဲဒီးအကျဲတအိၣ်ကပိာ်တအိၣ်ဘၣ် ကျဲးစၢးခူၣ်န့ၢ်ဝဲ ကိးလီၤကိးလၢ bunker နီၤ, ခူၣ်ဝဲဒၣ်ဟီၣ်ခိၣ်ပူၤ ဒ်သိးလၢတၢ်ဒုးမ့ၢ်ကဲထီၣ်န့ၣ် အဝဲကဃ့ပူၤဖျဲးဝဲလၢဟီၣ်ခိၣ်ပူၤဒီး အဟံၣ်ဖိဃီဖိ ဖဲအဒၢးကပိာ်ကပၤအဟံၣ်ဖီလာ်ဒ်ပတဲတဘၣ်ဘၣ်, တဲဝဲဒၣ်လၢတၢ်ကျဲးစၢးခူၣ်ဝဲဒၣ် bunker နီၤ, တၢ်ကစီၣ်န့ၣ် ပာ်ဖျါထီၣ်ဝဲဒ်န့ၣ်, ဒီးပျံၤတၢ်ဖုးတၢ်ဒိၣ်မး, ဒီးပှၤဝ့ၢ်ဖိလၢအအိၣ်လီၤတဲာ်က့ၤဝဲသ့ၣ်တဖၣ်န့ၣ် ကျဲးစၢးပှ့ၤပာ်ဃာ်စၢၤဝဲဒၣ်သိ လၢစဲးဖီကဟၣ်သ့ၣ်တဖၣ် တဂၤလၢပှ့ၤန့ၢ်ဆံးအါလဲၣ်ဒီးပှ့ၤဝဲဒၣ်လီၤ. အဃိသတးန့ၣ် သိန့ၣ် အပှ့ၤထီၣ်ဝဲဒၣ်လၢတၢ်လီၢ်ဖဲန့ၣ်ဒီးဟီၣ်ကဝီၤဖဲန့ၣ်န့ၣ်လီၤ. ဒီပုၢ်ဝဲၢ်တၢ်ဘံဘူစၢၤသၢမ့ၢ်အိၣ်ထီၣ်သးဒ်အံၤဒီး အဝဲဒၣ်န့ၣ်မ့ၢ်အီၤလၢဒဲကုဒါခီ, ဒဲကုဒါခီ, ပမ့ၢ်ကွၢ်က့ၤလၢ กองทัพอารากัน ပလီၤ ကိးကၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်အတၢ်ဒုးတၢ်ယၤန့ၣ် ဒ်သိးတဲန့ၣ် ဖျါမးလၢ ကၠီၣ်တဲၣ်သူတၢ်ကတိၤ ขยายอิทธิพล ဂုာ်အါထီၣ်ဝဲဒၣ်အတၢ်စိတၢ်ကမီၤလၢဟီၣ်ကဝီၤဝဲန့ၣ်, ဘၣ်မနုၤလၢတၢ်လီၢ်ဖဲန့ၣ်န့ၣ် အဝဲသ့ၣ်တဖၣ်န့ၣ် ပသ့ၣ်ညါမးလၢအဝဲဒိးန့ၢ်တၢ်စုတၢ်ကဝဲၤဒီးကျိချံလၢအဂ့ၤသ့ၣ်တဖၣ် တၢ်စုတၢ်ကဝဲၤလၢချုးဆၢချုးကတီၢ်လၢတရူးအပဒိၣ်လီၤ. အဝဲအိၣ်ဒီးဒီး မ့ၢ်အီၤလၢအပျဲၢ်တဖုဒီး ပတဲမးလၢ ပှၤလၢတမၤတၢ်ဒုးဘၣ်န့ၣ်တဖု ဒီးပှၤလၢအမၤဒီးတၢ်ဒုးဒီးကလုာ်ဒူၣ်န့ၣ်တဖု ခဲခါအံၤန့ၣ် တၢ်ဒုးတၢ်ယၤန့ၣ် ကဝၢ်သုးသ့ၣ်တဖၣ်န့ၣ် အဝဲဒၣ်ကျဲးစၢးဒုးန့ၢ်စ့ၢ်ကီးဝ့ၢ်လၢယိၤဒိၣ်ကီၢ်စဲၣ်သ့ၣ်တဖၣ်စ့ၢ်ကီးလီၤ. နကွၢ်ပျးဝဲတၢ်အိၣ်သးန့ၣ် အဝဲဒၣ်တညၣ်မုၢ်ပသံးဘၣ်. ဒီးလၢန့ၣ်န့ၣ် လၢခူပူၤဝ့ၢ်ပူၤသ့ၣ်တဖၣ်လၢ ရၣ်ဆၣ်ယိၤဒိၣ်အကီၢ်စဲၣ်န့ၣ် အဝဲဒၣ်န့ၣ် ပယီၤသုးန့ၣ် ခးလီၤကျိဖးဒိၣ်န့ၣ် အဖျၢၣ်တစှၤန့ၢ် 30 ဘၣ်. တဲဝဲဒၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ဃ့ၢ်မုၢ်ဟးဖျိးဝဲဒၣ် ဒီးဘၣ် အိၣ်မးလၢတၢ်ဃ့ၢ်မှံဟးဖျိးလီၤဒီး လိၣ်ဘၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ် သ့ၣ်သ့ၣ် တပှၢ်တၢၢ်လီၤမး လိၣ်ဘၣ်ဝဲဒၣ်နီၢ်ကီၢ်လီၤ. အဃိသတးန့ၣ် ဒီးပှၤခူဖိဝ့ၢ်ဖိလၢ รัฐฉานเหนือ รัฐฉานใต้ လၢယိၤဒိၣ်အကီၢ်စဲၣ်ကလံၤထံးဒီးကလံၤကၠီၣ် မ့တမ့ၢ်ဘၣ် မုၢ်နုာ်ဒီးမုၢ်ထီၣ်သ့ၣ်တဖၣ်န့ၣ် နီၣ်ဝဲဒၣ်ဃ့ဝံသးစူၤဝဲဒၣ်ယိၤဒိၣ်ကဒဲကဒဲန့ၣ် မ်သုတဒုးလိာ်သးတဂ့ၤ တဲဝဲဒၣ် မ်သုအ့ၣ်လိာ်ကျါလိာ်သးတဂ့ၤ ဒီးပှၤလၢဟဲဘျၢလီၤကဒီးစုန့ၣ်ဒီးကဝါတကဖုဒီး မၤအါထီၣ်ဝဲဒၣ် ဘၣ်မတၤဒ်လဲၣ် ဆၢကတီၢ်ခဲအံၤန့ၣ် ဘၣ်ဝဲဒၣ်လၢခူဖိဝ့ၢ်ဖိဒူဖိသဝီဖိသ့ၣ်တဖၣ်န့ၣ် ဘၣ်ဖံးတၢ်မၤတၢ်လီၤစံၣ်လီၤနၤ သူၣ်အီၣ်ဖျးအီၣ်တၢ် ပအိၣ်မူဝဲဒၣ်သ့လၢတၢ်အီၣ် တၢ်ပတဲယၤလဲၣ် တၢ်အီၣ်မိၢ်ပှၢ်လၢအမ့ၢ်ဘုဖိမ့ၤဖိသ့ၣ်တဖၣ်န့ၣ်လီၤ. ခဲခါအံၤန့ၣ် ဘၣ်လၢပှၤကသူၣ်ဘုပူၤပူၤလီၤ. အဃိသတးန့ၣ် တၢ်ဒုးတၢ်ယၤမ့ၢ်ကဲထီၣ်န့ၣ် ပှၤ ဟီၣ်ကဝီၤဝဲန့ၣ် ပှၤလၢအဖံးအီၣ်မၤအီၣ်တၢ်လၢဃုာ်လၢကျိာ်လၢစံၣ်သ့ၣ်တဖၣ်န့ၣ် အတၢ်တညီလၢအဂီၢ်လၢၤဘၣ်ဒီး တၢ်ဖံးတၢ်မၤအကျိၤသ့ၣ်တဖၣ်န့ၣ် ကဟးဂီၤဝဲဒီး တၢ်သၣ်ဝံၤလီၤဒိသ့ၣ်တဖၣ်န့ၣ် ကအိၣ်ထီၣ်ဝဲ ပှၤထံဖိကီၢ်ဖိတနီၤနီၤဒီး ဆီၣ်ထွဲထီၣ်က့ၤဝဲလၢအဒုးတခီ ကန့ၣ်ဒီး အိၣ်ခံကပၤ ခဲခါအံၤဒီး ပမ့ၢ်တဲလၢ ကၠီၣ်တဲၣ်ကျီန့ၣ် พม่าได้เปรียบ ပကတဲမးလၢ အဝဲဒၣ် ပှၤအသၣ်န့ၣ် အိၣ်ထီၣ်က့ၤလၢပယီၤလၢမ့ၢ်အီၤလဲၣ်တဖုခီ ကွၢ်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 ပှၤဒုးလိာ်သးန့ၣ် ဒုးဒုးဒုးလိာ်သးဝံၤ အိၣ်က့ၤ နလဲၤဖျးတ့ၢ်က့ၤဒီး ကျိဖးဒိၣ်န့ၣ် တၢ်နသုးမုၢ်အိၣ်က့ၤဒီး နတၢ်စုတၢ်ကဝဲၤလဲၤထီၣ်လဲၤထီအိၣ်က့ၤဒီး အဃိသတးန့ၣ် တၢ်အ့ၣ်လိာ်ကျါလိာ်မ့ၢ်အိၣ်ထီၣ်အသးဒ်အံၤန့ၣ် ကဘီၣ်ကၠါထီၣ်ဝဲဒၣ်ပယီၤမီၤစိရိၤ အတၢ်ဒုးဖးဒိၣ်ညါန့ၣ်လီၤ. အဃိသတးန့ၣ် အဝဲဒၣ်ပကဟံးန့ၢ်တၢ်အဒိတခါ ပမ့ၢ်ကညီဖိ ပကညီ ပကတဲယၤလဲၣ် ကညီတၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်နီၤ ဒီးကညီကီၢ်သူလ့ၤအမံၤသ့ၣ်တဖၣ်နီၤ ပမ့ၢ်ဟံးန့ၢ်တၢ်အဒိတခါအံၤလၢ ယိၤဒိၣ်ကီၢ်စဲၣ် ဘၣ်မနုၤလဲၣ် တၢ်အဒိဒ်အံၤန့ၣ် ကဲထီၣ်မးအသးလၢ ပကညီကီၢ်စဲၣ်လၢအပူၤကွံာ်ပူၤကွံာ်သ့ၣ်တဖၣ် တဘျုးဘျီလံ. ထဲခါအံၤလၢနကဒုးလီၤပှီၢ်ကွံာ်မီၤစိရိၤန့ၣ်မးန့ၣ် နလဲၤဒုးလီၤနသး နလဲၤဒုးဂုာ်န့ၢ်ထဲနဝ့ၢ် နအ့ၣ်လီၤနသးထဲနဖှဲးစံတစၢညါန့ၣ်ဒုး အဝဲတဂၤဒုးဒဲကုယါအံၤလီၤ ဒဲကုလီၤ. အိၣ်ခ့နီၤ တၢ်ကစီၣ်ဒုး ယတဲမးသ့ထဲအံၤလီၤ ကွဲးဝဲဖးထီဖးယွဲၢ်ညါ ယဖးဝံၤ ဖးက့ၤလီၤ. ယကနၣ်ဒီး အဘံဘူစၢၤသၢဘၣ်ယၤဒိၣ်မး နီၢ်ကီၢ်တၢ်ကစီၣ်သန့တခါအံၤန့ၣ် ယဟဲ ယဖးအီၤန့ၣ် အလီၤတံၢ်လီၤဆဲးနီၤ တၢ်ကွဲးတနံၤညါအံၤလၢယဖးအီၤန့ၣ် အဝဲ တဟဲပ့ၢ်ဘၣ်ယၤဒိၣ်ဒိၣ်ဘၣ်ဒီး ယက report ယကတဲအီၤအဂ့ၢ်အကျိၤလၢဘျဲးဘျဲးဘျီဘျီဒီး ယတဲတသ့နီၤ ဘၣ်မတၤဒ်လဲၣ် အိၣ်န့ၢ်တၢ်အ့ၣ်လိာ်ဆိးက့လိာ်သး အကပၤအါဒိၣ်မးလၢ ယိၤဒိၣ်အကီၢ်စဲၣ်ပူၤခါအံၤနီၤ ခါခါအံၤန့ၣ် ဟဲဘျၢလီၤက့ၤအစု ဟဲသုးကီးသးဘူးထီၣ်ကဒီးလၢပှၤဒီပုၢ်ဝဲၢ်သၢဒူၣ်လၢအမ့ၢ် အဝဲဒၣ်ပလီၢ်ကိးကၣ်အရကၤတဖုဒီး န့ၣ်ကဝါန့ၣ်မးန့ၣ် အကျဲးစၢးဒုးန့ၢ်ယိၤဒိၣ်အကီၢ်စဲၣ်လံနီၤ အဒုးပယီၤယဲ ကျဲးစၢးဒုးန့ၢ်ဝ့ၢ်က့ၤ ဒီးလၢယိၤဒိၣ်ခံဖုန့ၣ် အ့ၣ်လိာ်သးက့ၤ အဝဲအံၤန့ၣ် တဲတဘၣ်တဲတပူၤလၢၤဘၣ် ပကပာ်မးလၢ မ်ကကဲထီၣ်ဒၣ်ဝဲကညီဖိသ့ၣ်တဖၣ်အတၢ်မၤလိ လၢ တၢ်ဒုးန့ၢ်က့ၤထံကီၢ်ဒီးတၢ်သဘျ့အဂီၢ် ကဘၣ်မ့ၢ်တၢ်ပာ်လီၤသးဃံးခီၣ်ဒီးကျဲမုၢ်ဆူၣ် တဘၣ်မ့ၢ်တၢ်ဒုးလီၤက့ၤသးဒီး ကညီကဒဲဒဲဘၣ် နမ့ၢ်ခးလိာ်သးဒီးနကညီကဒဲဒဲ တစိၤညါနၤ တဃၣ်ညါနၤ မ့ၢ်လၢနကနၢၤမ့ၢ်အီၤလၢဘၣ် ပတဲမးကအံၤ ခါခါအံၤဒုး ပတဲမး NUG အပှၤသ့ၣ်တဖၣ်ဒီး PDF သ့ၣ်တဖၣ် ဟူးဂဲၤလဲၤကိးပံၣ်လံ ဟူးဂဲၤလဲၤကိးပံၣ်လံ ဒီးပဆၢမုၢ်လၢ်မးလၢ တၢ်ဟူးဂဲၤဝဲအံၤ ဒီးကညီတၢ်ထူၣ်ဖျဲးအသုးမုၢ်ဒိၣ် အတၢ်ဟူးတၢ်ဂဲၤ ဒီးအတၢ်ဒုးဆီၣ်သနံးဒုးနၢၤကွံာ် ဒုၣ်ဒါမီၤစိရိၤသ့ၣ်တဖၣ်န့ၣ် ကလဲၤမၤဒ်သိးတၢ်ပညိၣ်ကွၢ်စိပာ်မၤ တပူၤဃီအသိးန့ၣ်လီၤ. မ့ၢ်ကွၢ်လၢယိၤဒိၣ်ကီၢ်စဲၣ်ဒုး အဝဲဒၣ်န့ၣ် တၢ်မုၢ်လၢ်တအိၣ်ဘၣ်, ဒုးဝဲအနၢၤတသ့ဘၣ်. အဃိသတးန့ၣ် ယတဲတဘၣ်လၢၤဘၣ်နီၤ, ယဲဒၣ်ယဟဲတဲတၢ်ကစီၣ်ဒီးလၢထံပူၤကီၢ်ပူၤတကပၤန့ၣ် တၢ်တဲ မ့ၢ်သ့ၣ်ညါနာ်က့ တဲတအဲၣ်သ့ဘၣ်မး ပတဲမးဒ်န့ၣ် တၢ် ပ ပတဲဒ်လဲၣ်နီၤ ပအိၣ်လၢ ပမ့ၢ်ပှၤကညီဒ်သိးသိး ခါခါအံၤဒီးပထံၣ်မး တဲအါထီၣ်မးကဲးနီၤ ပထံၣ်မးလၢပ ကညီတၢ်ထူၣ်ဖျဲးသုးမုၢ်ဒိၣ်ကျဲးစၢးသပှၢ်ပှၢ်လၢကတြီဆၢဝဲဒၣ်အီစ့ယၣ် တဖုလၢကဟဲထီၣ်အကျဲ ဒီးမၤဝဲဒၣ်န့ၣ် ကဲထီၣ်လိၣ်ထီၣ် လၢထီၣ်ပှဲၤထီၣ် အဃိသတးန့ၣ် ပသးခုဃုမးဒီးပ ကညီတၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ် လၢအိၣ်ဒီးတၢ်ဃူတၢ်ဖိးတဘျုးဖုဟဲဖီၣ်လီၤစု မၤသကိးလိာ်သးတၢ် အဝဲမ့ၢ်တၢ်ဂံၢ်တၢ်ဘါလၢ ကညီဖိသ့ၣ်တဖၣ်အဂီၢ်ဒီး မ့ၢ်တၢ်သးခုစ့ၢ်ကီးလၢကညီဖိလၢဟီၣ်ခိၣ်ဒီဘ့ၣ်အဂီၢ် မ်ပသုတကွၢ်လိသိးယိၤဒိၣ်အကီၢ်စဲၣ်အတၢ်ဖံးတၢ်မၤလၢကဲထီၣ်သးဘံဘူစၢၤသၢလၢခဲကနံၣ်အံၤတဂ့ၤန့ၣ်လီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲလဲၤထီၣ်လဲၤထီပူၤဒုၣ်ပူၤဒါဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.